လံာ်ထါစံးထီၣ်ပတြၢၤ 103 အဆၢဖိ 2. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပှၤကွဲးထါ အဝဲလၢအတၢ်အိၣ်မူပူၤ စံးထီၣ်ပတြၢၤကစၢ်ယွၤအဘျုးအဖှိၣ် ခီဖျိလၢအတၢ်မၤဂ့ၤတဖၣ်အဃိန့ၣ်လီၤ. ယနီၢ်ကစၢ်ဒၣ်ယဲစ့ၢ်ကီး တဂီၤညါအံၤ စံးဘျုးက့ၤကစၢ်ယွၤအဘျုး လၢမၤဘၣ်ယၤလၢတၢ်ဂ့ၤအဃိစ့ၢ်ကီးန့ၣ်လီၤ. ဒီးတဂီၤညါအံၤ ပဝဲလၢအမ့ၢ်ယွၤအဖိမုၣ်ဖိခွါ ယွၤအပှၤဂီၢ်မုၢ်သ့ၣ်တဖၣ်အံၤန့ၣ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ်သဘျ့ လၢပကအိၣ်ဘၣ်လၢကစၢ်ယွၤအဂၢၤပူၤ, ဒီးပကမၤလိဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. ပဝဲလၢအမ့ၢ်ခိၣ်နၢ်သရၣ်သမါ ဒီးယွၤအပှၤဂီၢ်မုၢ်လၢတၢ်လီၢ်တတီၤအံၤသ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်ကိးတီၤဒဲးန့ၣ်ဒီး ပသ့ၣ်ညါဒီးပနာ်ဝဲဒၣ်လၢ ကိးကတီၢ်ဒဲး ပမိၢ်ပၢ်သရၣ်သမါသ့ၣ်တဖၣ်မၤယုၤပှၤ လၢကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်တဆၢကတီၢ်ဘၣ်တဆၢကတီၢ်အဃိဒီး မ့ၢ်တၢ်ဘျုးတၢ်ဖှိၣ်ဖးဒိၣ်, ဒီးမ့ၢ်စ့ၢ်ကီးတၢ်တခါလၢပမၤလိတ့ၢ်န့ၢ်အီၤ, ဒီးပမၤအီၤန့ၢ်ဝဲဒၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် တၢ်ဂ့ၢ်လၢ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ် ဒ်ပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်အသိးန့ၣ်လီၤ. တၢ်ဂ့ၢ်မိၢ်ပှၢ် လဲၤမၤနဲဒ်န့ၣ်အသိးတက့ၢ်. တၢ်ဂ့ၢ်မိၢ်ပှၢ်လၢတဂီၤညါအံၤ ပကဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်မ့ၢ်ဝဲဒၣ် လဲၤမၤနဲဒ်န့ၣ်အသိးတက့ၢ်. ကစၢ်ခရံာ်အဝဲအဲၣ်ဒိးဝဲဒၣ်လၢ ပကမ့ၢ်ပှၤလၢအမၤတၢ်ဒ်တၢ်ဘၣ်ပာ်အသးအသိး, ပမိၢ်ပၢ်ဖံဖုသ့ၣ်တဖၣ်န့ၣ် မၤယုၤပဝဲဖိလံၤသ့ၣ်တဖၣ်, ဒီးအတၢ်အိၣ်မူသကဲးပဝးလၢအဂ့ၤသ့ၣ်တဖၣ်န့ၣ် ဒ်သိးဒီးပကကွၢ်လိမၤဒိးအီၤအဂီၢ်န့ၣ် အဝဲသ့ၣ်တဖၣ်အိၣ်မူ ဒီးမၤယုၤစၢၤပှၤ, ဒီးပမ့ၢ်ကွၢ်က့ၤပခိၣ်ပနၢ်သရၣ်သမါသ့ၣ်တဖၣ်စ့ၢ်ကီး ထီဘိတဘိယူၢ်ဃီန့ၣ်ဒီး အဝဲသ့ၣ်တဖၣ်ထုးစုနဲၣ်ကျဲ သိၣ်လိနဲၣ်ယုၤက့ၤပှၤလၢပကဘၣ်အိၣ်မူတၢ်အိၣ်မူဒ်လဲၣ်ဒီး ပကဘၣ်မၤတၢ်ဒ်လဲၣ်စ့ၢ်ကီးန့ၣ်လီၤ. ဒီးတဂီၤညါအံၤအီၤန့ၣ်ဒီး ပကဘၣ်မၤတၢ်မနုၤတဖၣ်လဲၣ်, ပကဘၣ်လဲၤမၤနဲဒ်န့ၣ်အသိးတက့ၢ်န့ၣ် ပကဘၣ်မၤမနုၤလဲၣ်. တၢ်ဂ့ၢ်တၢတဘီလၢယပာ်လီၤန့ၣ်မ့ၢ်ဝဲဒၣ် ပကဟ့ၣ်ပဆၢကတီၢ်လၢတၢ်ရ့ဒီးယွၤ, ပကဟ့ၣ်ပဆၢကတီၢ်လၢတၢ်ရ့ဒီးယွၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကစၢ်ခရံာ်လိၣ်ဘၣ်ဝဲဒၣ်လၢပကဘၣ်ရ့ဒီးအီၤထီဘိတဘိယူၢ်ဃီလီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ်ဒီး အလီၢ်အိၣ်ဝဲဒၣ်စ့ၢ်ကီးလၢပကဘၣ်ရ့ဒီးအီၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်နီၤဖးတၢတဘီအံၤန့ၣ်ဒီး ယပာ်လီၤဃာ်ဝဲဒၣ်အဆၢတရံးဖိလွံၢ်ဘီ, အဆၢတရံးကးန့ၣ်မ့ၢ်ဝဲဒၣ် လၢတၢ်ဆူးတၢ်ဆါအပူၤန့ၣ် ပကရ့ဒီးယွၤ, လၢတၢ်ဆူးတၢ်ဆါအပူၤန့ၣ် ပကရ့ဒီးယွၤ, ဒီးပမ့ၢ်ကွၢ်က့ၤဖဲလံာ်စီဆှံအသီတကတြူၢ်အပူၤန့ၣ်ဒီး ပကထံၣ်ဘၣ်ဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်ဂီၢ်မုၢ်ဂီၢ်ပၤ, ဒီးအဝဲသ့ၣ်တဖၣ် ဖဲလၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဆူးဘၣ်ဆါကတီၢ်န့ၣ် သးအိၣ်ဘျါက့ၤဝဲဒၣ်, ဒီးခီဖျိလၢအဝဲသ့ၣ်တဖၣ်သးအိၣ်ဘျါက့ၤဝဲဒၣ်အဃိန့ၣ် အဝဲသ့ၣ်တဖၣ်အိၣ်ဒီးတၢ်နာ်အဂၢၢ်အကျၢၤ, အိၣ်ဒီးတၢ်ရ့လိာ်သးဒီးယွၤအဃိန့ၣ် ပထံၣ်ပနၢ်ဟူဒီးပသ့ၣ်ညါဘၣ်ဝဲဒၣ် လၢအဝဲသ့ၣ်တဖၣ်န့ၣ် ဘူၣ်က့ၤဘျါက့ၤဝဲဒၣ်လၢအရ့ဒီးကစၢ်ယွၤအဃိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးဒီး ပမ့ၢ်ကွၢ်က့ၤဖဲလံာ်စီဆှံအလီၢ်လံၤတကတြူၢ်ပူၤစ့ၢ်ကီး ပကထံၣ်ဘၣ်ဝဲဒၣ် ပမိၢ်ပၢ်အိၣ်ဝဲဒၣ်အါဂၤ လၢဘၣ်လဲၤခီဖျိဒီးဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ် ဒီးလၢပမိၢ်ပၢ်သ့ၣ်တဖၣ်အကျါန့ၣ် အါစုအါဘျီန့ၣ် ပဝဲသ့ၣ်တဖၣ်န့ၣ် ပယၢၤထီၣ်ဝဲဒၣ်ပပၢ်ဖးဒိၣ်စီၤယိၤဘး လၢအဝဲအဘၣ်တၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါစ့ၢ်ကီးန့ၣ်လီၤ. ဘၣ်တနွံန့ၣ်ဒီး ဖဲလၢမုၢ်ထူၣ်တၢ်ဘါကတီၢ်န့ၣ် ယဟဲဘါတၢ်, ယဟဲဘျီဒ်န့ၣ် ဖဲတၢ်စံၣ်တဲၤတဲလီၤအကတီၢ်န့ၣ် သရၣ်ဒိၣ်တဂၤန့ၣ်စံၣ်တဲၤတဲလီၤတၢ်တဆီဘၣ်တဆီလီၤ. ဖဲန့ၣ်န့ၣ် ယပျိာ်လၢစုထွဲတခီန့ၣ် တၢၢ်သုးတဘ့ၣ်န့ၣ်အ့ၣ်ယၤ, သးပသံလီၤ, ဆါသးဂံၢ်သးကွဲ ယဝၤဒီးယဝၤအီၤတသ့ဘၣ်. တၢ်ကီတၢ်ခဲန့ၣ်ဘၣ်ယၤ ဒီးဖဲန့ၣ် ယမၢယဖိမုၣ်စိာ်ပံာ်ယဘ့ၣ်, စိာ်ပံာ်ဝဲနာ်က့န့ၣ် တမ့ၢ်တၢ်လၢအတုၤလီၤထီၣ်ဘးဘၣ်. ဒီးဖဲန့ၣ် ယကိးအုးကိးပာ်, ဒီးယစူၤသးအိၣ်, ဒီးတတီၤဒိၣ်ဒိၣ်လီၤန့ၣ်န့ၣ် ဟဲက့ၤအံၣ်ကဒီးဝဲလၢယစုစ့ၣ်ပဲာ်ယပျိာ်တခီ ဖဲန့ၣ်ဘျီန့ၣ် တၢ်အၢတၢ်သီန့ၣ်ဘၣ်ယၤ, ဒီးတၢ်စံၣ်တဲၤတဲလီၤ တနွံဃီန့ၣ် တၢ်စံၣ်တဲၤတဲလီၤန့ၣ် မၤသးထီတစဲး, ဘျီဒ်န့ၣ် ယပျိာ်တဘ့ၣ်န့ၣ် သးပသံလီၤ, ကိၢ်အူကိၢ်ကဲသးဂံၢ်သးကွဲ ဖဲန့ၣ်လီၤဒ်န့ၣ် ယကွၢ်ဒီးယဖိမုၣ်အမဲာ်, ဖိမုၣ်မိၢ်တဲပက့ၤအီၤ, အမ့ၢ်ယစိာ်ဒီးယခံ ယဟဲက့ၤဒီးယဖိမုၣ်လၢ သရၣ်စံၣ်တဲၤတဲလီၤတၢ်ကတီၢ်ဖဲန့ၣ်လီၤ. ယထွါလီၤလီၤ ယတုၤလၢတၢ်ချၢဒီးကွံာ်ဖဲန့ၣ်လီၤ ယအိးဒီးယပျိာ်တဘ့ၣ်လီၤ ယမၢယဖိမုၣ်ကွၢ်န့ၢ်ယၤ တဲအမိၢ်ဧၢ နပျိာ်တဘ့ၣ်ဂီၤဒီဘ့ၣ်လီၤ. တၢ်လၢယအဲၣ်ဒိးတဲမုၢ်မဆါနၣ်ရံၣ်ညါအံၤ, ထဲလီၤလၢတၢၢ်သုးဖိတဘ့ၣ်အတၢ်အ့ၣ်ပှၤန့ၣ် ပတူၢ်အီၤတန့ၢ်ဘၣ်, ပဝံသးစူၤတၢ်တန့ၢ်ဘၣ်နီၤ. ဖဲလၢပဟဲဘါသကိးတၢ်ဒီးယွၤလၢစှၤနၣ်ရံၣ်ဖိအကတီၢ်ဒၣ်လဲာ်န့ၣ်, ပဝံသးစူၤ ပကအိၣ်တုၤလၢအကတၢၢ်န့ၣ် လၢယၤတဂၤ တၢ်ကီတၢ်ခဲဘၣ်ယၤ, တၢ်သးအ့န့ တၢ်သူၣ်ဒိၣ်သးဖျိးန့ၣ် နုာ်လီၤဝဲဒၣ်တဘျီဃီန့ၣ် ယဘၣ်ဟးထီၣ်ကွံာ်ဝဲဒၣ်. တဘျီဃီန့ၣ် ယထံၣ်မှံကယဲဒၣ် ပှၤဘၣ်ဆူးဘၣ်ဆါလၢမုၢ်မဆါနၣ်ရံၣ်ညါအံၤလၢဘၣ်အိၣ်ဝဲဒၣ်လၢလီၢ်မံခိၣ်သ့ၣ်တဖၣ် ကတူၢ်ဘၣ်တၢ်ထဲလဲၣ်နီၤ, ကလဲၤခီဖျိဒီးကွၢ်ဆၢၣ်မဲာ်ဘၣ်တၢ်ထဲလဲၣ်န့ၣ် ယပလၢၢ်ဘၣ် ဒီးယဒိသူၣ်ဒိသးဘၣ်အီၤသပှၢ်ကတၢၢ်စ့ၢ်ကီးန့ၣ်လီၤ. ပဝဲ ဟံၣ်ဖိဃီဖိဒူၣ်ဖိထၢဖိလၢအမ့ၢ်ဝဲဒၣ် ယမိၢ်ယပၢ်ဒီးပဝဲဟံၣ်ဖိဃီဖိဒူၣ်ဖိထၢဖိတဖၣ်န့ၣ် ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိန့ၣ် ယပၢ်န့ၣ် အဝဲအတၢ်မၤလီၤဝဲဒၣ်လၢညၣ်ဖိကိတၢ်အိၣ်ဖှိၣ်ဒီးယမိၢ်န့ၣ် အဝဲမ့ၢ်ဝဲဒၣ် ပဒိၣ်ပှၤမၤတၢ်ဖိတဂၤဒ်ဘၣ်ဃးဒီးပှၤကွၢ်ဟုၣ် ဒီးအဝဲအမူဒါလဲၤလီၤဘၣ်စ့ၢ်ကီးဝဲလၢညၣ်ဖိကိ ဒီးဖဲလၢပဒိၣ်ထီၣ်လၢဖဲန့ၣ်န့ၣ် ခီဖျိလၢပမိၢ်ပပၢ်န့ၣ် မ့ၢ်ပှၤမၤယွၤအတၢ်မၤဒီးမၤပဒိၣ်အတၢ်မၤအဃိန့ၣ် ကွၢ်ထွဲပှၤတတုၤဘၣ်. ခီဖျိလၢကွၢ်ထွဲပှၤတတုၤဘျီဒုန့ၣ် ပဝဲဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပဒိၣ်ထီၣ်ဒီးပှၤလၢအကွၢ်ထွဲပှၤတဖၣ် တဂၤဒီးတဂၤဒၣ်ဝဲလီၤ. ဒီးယဲယနီၢ်ကစၢ်ဒၣ်ယဲန့ၣ် ယဒိၣ်ထီၣ်ဘၣ်ဒီးဟံၣ်ဖိဃီဖိတဒူၣ်လၢအဘၣ်ကွၢ်ထွဲယၤတဒူၣ်, ဒီးခီဖျိလၢပဒိၣ်ထီၣ်ဘၣ်ဒီးအီၤအဃိန့ၣ် ပသးန့ၣ်ဘူးဒီးအီၤ အဝဲသ့ၣ်စ့ၢ်ကီးန့ၣ် အသးဘူးဒီးယၤအံၤဒ်န့ၣ်, ဒီးတုၤမ့ၢ်တၢ်ဆၢကတီၢ်ဘၣ်လီၤဒ်န့ၣ် ယမိၢ်သုးအသးလၢဝ့ၢ်ပူၤ, ပတုၤလၢဝ့ၢ်ပူၤ ကၠိမံပျၢ်နာ်က့န့ၣ် ပက့ၤယက့ၤအိၣ်ဒၣ်ဒီးအဝဲသ့ၣ်လီၤ. ဒီးပမ့ၢ်သးတဲလၢအဖုၣ်တုၤတၢ်ဆၢကတီၢ်ဘၣ်လီၤဒ်န့ၣ် ယလဲၤထီၣ်လံာ်စီဆှံကၠိ, ယထီၣ်ကၠိဝံၤယဖျိထီၣ် ယဟဲက့ၤနုာ်လီၤ. တုၤလၢယဟဲက့ၤနုာ်လီၤဒၣ်လဲာ်န့ၣ် ယသ့ၣ်ညါဝဲဒၣ်လၢပတၢ်အိၣ်ဖှိၣ်န့ၣ် ပတီၢ်ဘျီကၠိန့ၣ် ပှၤသူၣ်ထီၣ်တန့ၢ်ဘၣ်, တန့ၢ်ဒံးဘၣ်. ဖဲန့ၣ်ဘျီဒုန့ၣ် ယဃ့ယဲဒၣ်ဟံၣ်လၢ မုၢ်ဂၤတဂၤလၢယဒိၣ်ထီၣ်ဘၣ်ဒီးအဝဲသ့ၣ်, ယတဲအီၤ ဟ့ၣ်ယၤ နဟံၣ်လၢယကသိၣ်လိတၢ်လၢအပူၤဒီးပကအိၣ်သကိးနီၤ. ဒီးဖဲန့ၣ်ဘျီဒုန့ၣ် အဝဲဟ့ၣ်ယၤတၢ်ခွဲးတၢ်ယာ်, ဒီးယအိၣ်လၢအဝဲဟံၣ်ပူၤဖဲန့ၣ်, ဒီးဖဲန့ၣ်န့ၣ်န့ၣ် ခီဖျိလၢပဖျိထီၣ်လီၤဒုန့ၣ် ယဟဲက့ၤနုာ်လီၤမၤစၢၤတၢ်ဒီးယပၢ်လီၤဒုန့ၣ် ပဒုးအိၣ်ထီၣ်ဝဲတၢ်ဂ့ၢ်ဘၣ်ဃးဒီးလၢ ပဝဲလၢအမ့ၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ပကဘါထုကဖၣ်တၢ်လၢ ပှၤတစူၢ်က့ၤနာ်က့ၤတၢ်အဒူၣ် 10 အဂီၢ်. ဖဲန့ၣ်ဘျီဒုန့ၣ် လၢဟံၣ်ဖိဃီဖိအဒူၣ် 10 အကျါန့ၣ် ယနီၢ်ကစၢ်ဒၣ်န့ၣ် ယထၢနုာ်ဃုာ်ဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဃီန့ၣ်, ဒီးပှၤတဒူၣ်ဃီန့ၣ်န့ၣ် အဒီပုၢ်ဒီဝဲၢ်အိၣ်ဝဲဒၣ်လွံၢ်ဂၤ, နာ်သက့န့ၣ် ခံဂၤန့ၣ်မ့ၢ်ပှၤလၢအထီၣ်ပှၢ်ဒီးပှၤတဂၤဃီလီၤ. ဘၣ်မနုၤအဃိသတးလဲၣ်န့ၣ် တဂၤန့ၣ် စူးကွံာ်အသးဝံၤလီၤ, တဂၤန့ၣ် က့ၤကွၢ်ထွဲက့ၤဖိဒိၣ်, ဒီးထီၣ်ပှၢ်က့ၤဝဲဒၣ်ဒီးဖါတံၢ်တဂၤ, ဒီးအိၣ်တ့ၢ်ဝဲဒၣ်ဒီပုၢ်ဝဲၢ်သၢဒူၣ်. ဒီးပမ့ၢ်တဲလၢခံကတၢၢ်အဖုၣ်န့ၣ် 2003 ပဒုးအိၣ်ထီၣ်တၢ်ဂ့ၢ်အန့ၣ်ဘျီဒုန့ၣ် စးထီၣ်ဝဲဒၣ်လၢ 2021 ဘျီဒုန့ၣ် မုၢ်ဂၤလၢအဘၣ်ထွဲတ့ၢ်ဒီးယၤ အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိတဖၣ်န့ၣ် ပမ့ၢ်သးတဲလၢခဲအံၤန့ၣ် အဝဲသ့ၣ်တူၢ်လိာ်က့ၤဝဲဒၣ်ခရံာ်ကိးဂၤဒဲးလံန့ၣ်လီၤ. ဒီးဖဲလၢအဝဲသ့ၣ်အကျါန့ၣ် မုၢ်ဂၤတဂၤလၢအဒိၣ်န့ၣ် အဝဲ ဖဲအနံၣ်အဝဲန့ၣ်န့ၣ် အဝဲစူၢ်က့ၤနာ်က့ၤတၢ် ဘျၢက့ၤထံ ဒီးဖဲန့ၣ်ဘျီဒုန့ၣ် ယသံကွၢ်အီၤ, ယတဲညါဧၢ, ဘၣ်မနုၤအဃိသတးနနာ်လၢ ခရံာ်န့ၣ်မ့ၢ်ကစၢ်လၢအမ့ၢ်အတီလဲၣ်နီၤ. လီၤဖဲန့ၣ်အဝဲတဲဝဲဒၣ် ဖဲလၢတၢ်ဘၣ်ဆူးဘၣ်ဆါကတီၢ် တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ သးအိၣ်လၢလီၢ်မံခိၣ်အကတီၢ်န့ၣ် သးသ့ၣ်ညါလၢပှၤလၢအမၤစၢၤသးန့ၣ်မ့ၢ်ဒၣ်ထဲကစၢ်ခရံာ်တဂၤလီၤ. ဒီးသးသ့ၣ်ညါလၢအမ့ၢ်ထဲကစၢ်ခရံာ်တဂၤအဃိသတးန့ၣ် သးနာ်လၢကစၢ်န့ၣ်မ့ၢ်ကစၢ်လၢအတီလီၤ. ဒီးဖဲန့ၣ်အဝဲန့ၣ် အၢၣ်လီၤဝဲဒၣ်လၢကစၢ်န့ၣ်မ့ၢ်ကစၢ်လၢအတီဒီး အဝဲဒိးစူၣ်ဒိးဘျၢက့ၤအသးစ့ၢ်ကီးန့ၣ်လီၤ. အဃိဒီး လၢပတၢ်အိၣ်မူပူၤန့ၣ် ဖဲလၢပဘၣ်ဆူးဘၣ်ဆါအကတီၢ်န့ၣ် ပကမ့ၢ်ပှၤလၢအရ့ဒီးယွၤတက့ၢ်. အဆၢတရံးခါန့ၣ် လၢတၢ်မုၢ်လၢ်အပူၤန့ၣ်ရ့ဒီးယွၤ, လၢတၢ်မုၢ်လၢ်အပူၤန့ၣ်ရ့ဒီးယွၤ. ဖဲလံာ် 1 ၡမူၤအ့လးအဆၢဒိၣ် 1 ဖဲန့ၣ်ဒီတဆၢဒိၣ်န့ၣ် ပမ့ၢ်ဖးကွၢ်ပသ့ၣ်ညါပဝဲကိးဂၤဒဲးလီၤ. မ့ၢ်ဝဲဒၣ် ဘၣ်တၢ်ပာ်ဖျါန့ၢ်ဝဲ မိၢ်နီၢ်ဃါနၤအဂ့ၢ်န့ၣ်လီၤ. ပမိၢ်တဂၤအံၤန့ၣ် အဝဲအဖိတအိၣ်ဘၣ်. ဒီးသးလီအဖိဒီးဘါထုကဖၣ်တၢ်လၢတၢ်မုၢ်လၢ်အဖးဒိၣ်ဒီးမဲာ်ထံမဲာ်နိတဖၣ်လီၤ. ဒီးဖိလၢအဝဲသးလီဝဲဒၣ်န့ၣ် ဃ့ဝဲဒၣ်လၢကစၢ်ယွၤအအိၣ်လၢကစၢ်ယွၤကဟ့ၣ်အီၤလၢအမ့ၢ်ဝဲဒၣ်ဖိပိာ်ခွါလီၤ. ဒီးပသ့ၣ်ညါဝဲဒၣ်လၢ လၢတၢ်မုၢ်လၢ်အပူၤန့ၣ် အဝဲဃ့ဝဲဒၣ်သပှၢ်ပှၢ်ဒီးဃ့နီၢ်ကီၢ်ဝဲဒၣ်ဒီး အဝဲမၤန့ၢ်ဝဲဒၣ်ဖိခွါလၢကစၢ်ယွၤဟ့ၣ်အီၤစ့ၢ်ကီးန့ၣ်လီၤ. 2013 နံၣ် ယနုာ်လီၤဘၣ်ယဲဒၣ်လၢပနီၢ်ပျီကရူၢ်တၢ်မၤလီၢ်တတီၤ, ဒီးဖဲန့ၣ်ဘျီဒုန့ၣ် ဖဲန့ၣ်အကတီၢ်န့ၣ် ယဒိးန့ၢ်ယဲတၢ်မံမီၢ်တခါ, တၢ်မံမီၢ်တခါန့ၣ် ဖုသးပှၢ်တဂၤန့ၣ် ဟဲထံၣ်ယၤဒီးတဲယၤ တဲဝဲဒၣ်, ဖိမုၣ်ဧၢ, ယကဟ့ၣ်နၤပှၤဖိသၣ်တဂၤ. ဒီးဖဲန့ၣ်လီၤန့ၣ် ယဖုးသံပျီၢ်သံလၢတၢ်မံမီၢ်ပူၤလီၤ. ယတဲအီၤ ဖိလၢနကဟ့ၣ်ယၤန့ၣ် အပိာ်မုၣ်မ့ၢ်အပိာ်ခွါလဲၣ်. ဘျီအဝဲတဲဒၣ်အပိာ်ခွါလီၤန့ၣ်, နာ်သက့န့ၣ် တဒ်သိးအဝဲၢ်ခွါခံဂၤဘၣ်န့ၣ်. လၢဖဲန့ၣ်ဘျီဒုန့ၣ် ယဖုးဘၣ်ယသး, ဒီးယတဆိကမိၣ်လၢတၢ်ကမၤအသးဒီးယၤနီတမံၤဘၣ်. ဒီးဖဲန့ၣ်ယမ့ၢ်တဲလၢအဖုၣ်လီၤဒုန့ၣ် ယသ့ၣ်ညါလီၤယသးလၢ ယအိၣ်ဒီးယဟုးသးလီၤဖဲန့ၣ်ဘျီဒုန့ၣ် ယသ့ၣ်ညါလၢတၢ်မံမီၢ်န့ၣ် တဲယၤဒ်န့ၣ်ဘျီန့ၣ် ယနီၢ်ကစၢ်ဒၣ်န့ၣ် စးထီၣ်လၢ ယထီၣ်ပှၢ်သီသီလံၤလံၤကတၢၢ်ခါန့ၣ် ဖိလၢအဒိၣ်ကတၢၢ်န့ၣ် ယသးလီၤဒၣ်အပိာ်မုၣ်လီၤ. ဘၣ်မနုၤအဃိသတးလဲၣ်န့ၣ် ယအဲၣ်ဒိးလၢကကဲထီၣ်တၢ်ဘျုးတၢ်ဖှိၣ်ဒီးတၢ်မၤစၢၤ ဒီးကကဲထီၣ်စ့ၢ်ကီး တၢ်တမံၤ တၢ်တမံၤမံၤလၢယကစူးကါအီၤ ယကသူအီၤလၢကစၢ်ယွၤအဂီၢ်လီၤ. ဒီးဖဲန့ၣ်ဘျီဒုန့ၣ် ခီဖျိလၢယမၤန့ၢ်ယဖိခွါခံဂၤဘျီဒုန့ၣ် ဒီးအါတက့ၢ်ပိာ်မိၢ်ပၢ်တနီၤန့ၣ် တဲန့ၢ်ဒၣ်တဲဒၣ် သုမ့ၢ်သးလီသုဖိမုၣ်န့ၣ် သုဘၣ်လီၢ်ဃံလီၢ်လၤသုသး သုဘၣ်ဆဲးဃံဆဲးလၤသုသး ဒီးတၢ်လၢယၤန့ၣ် စးထီၣ်လၢယကဲထီၣ်ပှၤကညီန့ၣ် ယမဲာ်န့ၣ် ယဖှူဒၣ်ပရနံၣ်ဒီး ရွှေဘို မ့တမ့ၢ်လၢသနာ်ခါဒိလီၤ. တၢ်မနုၤအမဲာ်ကါမးန့ၣ် ယတဘၣ်ယၤတပျီၣ်ဘၣ် ဒီးတၢ်မနုၤအနခါနံၣ်မးလဲၣ် ယတစဲးဝံၤစါဘၣ်. လၢဖဲန့ၣ်ဘျီဒုန့ၣ် ယလဲၤလၢဝ့ၢ် လၢယလဲၤပှ့ၤထီၣ် တၢ်ကူတၢ်ကၤ ပှၤဖီအ့ကၠံဖိလၢအဂ့ၤအဂ့ၤဖိတဖၣ်, ဒီးယဟဲက့ၤယလီၢ်ယသး တၢ်ယလဲၤအိၣ်န့ၣ် ယလဲၤအိၣ်ဒီးလၢပယီၤကျါလၢတၢ်မၤလီၢ်, ယလီၢ်ယသး ပကတဲအံၤလဲၣ် ကၠၢ်နးနးဖိလၢ လၢယဂီၢ်ဒုဒီး အကၠၢ်နးကတၢၢ်လီၤ နာ်က့ပှၤဂၤအဂီၢ်ဒုန့ၣ် ကမ့ၢ်လီၤတၢ်ဒ်လဲၣ်လီၤတဲတဘၣ်ဘၣ်. လၢဖဲန့ၣ်ဘျီဒု ယမ့ၢ်သးတဲလၢတၢ်ကတိၤအလၢာ်လီၤန့ၣ် 2014 လါအ့ဖြ့ 24 သီဖဲန့ၣ်ဘျီဒုန့ၣ် ယဒိးန့ၢ်ဘၣ်ယဒၣ်ယဖိမုၣ်, ဒီးဖဲလၢယအိၣ်ထီၣ်ယဟုသးန့ၣ် ပှၤဖိလၢကအိၣ်သၢဂၤတဂၤန့ၣ် လၢပဒီပုၢ်ဝဲၢ်ကျါန့ၣ် မ့ၢ်ယၤပှၤအဆိကတၢၢ်တဂၤလီၤ. ဖဲန့ၣ်ဘျီန့ၣ် ယပၢ်န့ၣ်တဲဒၣ် ပှၤဖိလၢအိၣ်ဝဲဒၣ်အပိာ်မုၣ်အဆိကတၢၢ်တဂၤန့ၣ် သးကဆူးဆါအီၤလၢဟံၣ်ထူၣ်တစိၤန့ၣ်, သးကဆူးဆါအီၤလၢဟံၣ်ထူၣ်တစိၤ. ဖဲန့ၣ်လီၤခီဖျိလၢ ယဒၢထီၣ်တဘျီဃီန့ၣ် လၢ ယဒၢထီၣ်အီၤတဘျီဃီန့ၣ်န့ၣ် ယတဲ ယဖိတဂၤအံၤန့ၣ် မ့မ့ၢ်ဘၣ်ဖုးအပိာ်မုၣ်ဖိန့ၣ် ခီဖျိလၢယဒီပုၢ်ဝဲၢ်တဖၣ်ထီၣ်ပှၢ်န့ၣ် အိၣ်ထဲအပိာ်ခွါ, ဒီးအပၢ်စ့ၢ်ကီးန့ၣ် ဒီပုၢ်ဝဲၢ်ပိာ်ခွါအိၣ်ယဲၢ်ဂၤ, ဒီးအဝဲအတခွါန့ၣ် ခဲလၢာ်ခဲဆ့အိၣ်ဃိးဂၤဘျီဒုန့ၣ် ယဖိလၢ ယမ့ၢ်မၤနၢၤမ့မ့ၢ်အပိာ်မုၣ်ဖိန့ၣ် ခီဖျိလၢယမုၢ်လၢ်အီၤ ဒီးပဝဲကိးဂၤဒဲးပမုၢ်လၢ်အီၤန့ၣ် ယကယုၢ်န့ၢ်အမံၤလၢမုၢ်လၢ်သးမံနီၤ, ဒီးခီဖျိလၢပမၤန့ၢ်အီၤအဃိသတး ပသးမံထွဲအခံ, ဖဲန့ၣ်ဘျီဒုန့ၣ် တုၤတၢ်ဆၢကတီၢ်ဘၣ်လီၤဒုန့ၣ် 2014 လါအ့ဖြ့ 24 သီလီၤန့ၣ် ယဒိးန့ၢ်ဘၣ်ဒၣ်ယဖိမုၣ်ဖိ, ဒီးဖဲန့ၣ်န့ၣ်ဘၣ်လၢယပၢ်န့ၣ်သးကလဲၤဟဲထီၣ်လၢအန့ၣ်န့ၣ် ထံကျိမုၢ်ထီၣ် ကလဲၤလၢဖဲလဲၣ်တဲတဘၣ်ဘၣ် တၢ်အိၣ်ဖှိၣ်ရိဖှိၣ်တၢ်ဘူၣ်တၢ်ဘါတခါခါလီၤ. ဖဲန့ၣ်ယမိၢ်န့ၣ် ဆဲးလီၤဖိလၢအအိၣ်, ဆဲးလီၤဖိလၢအအိၣ်တဘျီဃီလီၤဒုန့ၣ် ခီဖျိလၢအသ့ၣ်ညါဝဲဒၣ်လၢယဖိန့ၣ်မ့ၢ်ဝဲဒၣ်ပိာ်မုၣ်ဖိလီၤန့ၣ် မတၤမးတမၤတံာ်တာ်လၢယၤလၢယဖိအမံၤလၢၤဘၣ်. ဒီးဖဲန့ၣ်န့ၣ် ယဖိအမံၤန့ၣ် ဘၣ်တၢ်ပာ်ပနီၣ်တဘျီဃီလၢမုၢ်လၢ်သးမံလီၤ. ဖဲန့ၣ်ဘျီဒုန့ၣ် ယဖိမုၣ်န့ၣ် အဝဲခီဖျိလၢ အဖုအိၣ်ဒီးတၢ်ပညိၣ်ဖးဒိၣ်လၢကဟ့ၣ်အီၤ ကမၤလၤကပီၤလၢဟံၣ်ထူၣ်တစိၤန့ၣ် အဝဲမၤန့ၢ်ဝဲဒၣ်, ဒီးဟံၣ်ထူၣ်လၢပမၤန့ၢ်အီၤန့ၣ် ပမၤဘူၣ်က့ၤအီၤဒၣ်လၢ ပတီၢ်ဘျီကၠိအပူၤစ့ၢ်ကီးန့ၣ်လီၤ. ခီဖျိလၢပအိၣ်ဒီးတၢ်မုၢ်လၢ်နီၢ်နီၢ်အဃိန့ၣ် တၢ်လၢအတကဲထီၣ်န့ၣ်တအိၣ်ဝဲဒၣ်ဘၣ်, တၢ်ကဲထီၣ်လိၣ်ထီၣ်န့ၣ်အိၣ်ဝဲဒၣ် ခီဖျိလၢကစၢ်ယွၤအတၢ်သးကညီၤအဃိန့ၣ်လီၤ. အဆၢတရံးဂၤ လၢပကပူၤဖျဲး လၢပပှၤကလုာ်ကပူၤဖျဲးအဂီၢ်န့ၣ် ပကရ့ဒီးယွၤ, ပကရ့ဒီးယွၤ. မုၢ်မဆါနၣ်ရံၣ်ညါအံၤ ပထံဖိကီၢ်ဖိ, ပပှၤကလုာ်, ပဟံၣ်ဖိဃီဖိဒူၣ်ဖိထၢဖိ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဘၣ်ဒိဘၣ်ထံးအါမးလီၤ. ဒီးပထံဖိကီၢ်ဖိ ဟံၣ်ဖိဃီဖိဒူၣ်ဖိထၢဖိ ပဒူဖိသဝီဖိ ပတၢ်အိၣ်ဖှိၣ်ဖိသ့ၣ်တဖၣ် လၢကပူၤဖျဲးအဂီၢ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ် ပမ့ၢ်တရ့ဒီးယွၤန့ၣ် ပကမၤန့ၢ်အါထီၣ်ဒၣ် တၢ်လီၤမိၢ်လီၤမၢ်သ့ၣ်တဖၣ်လီၤ. အဃိဒီးတဂီၤညါအံၤအီၤန့ၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤဖဲလံာ်နီၢ်အ့စတၢၤအပူၤဖဲန့ၣ် ပကထံၣ်ဖးဘၣ်ပဝဲလီၤ. လံာ်နီၢ်အ့စတၢၤဆၢဒိၣ် 8 ဆၢဖိ 6 ဖဲန့ၣ်န့ၣ် ပာ်ဖျါန့ၢ်ပှၤလၢ အဂ့ၢ်ဒ်အံၤ, တၢ်အၢလၢအကဘၣ်ယပှၤတကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်မၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. ပမိၢ်ဖးဒိၣ် နီၢ်အ့စတၢၤ အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လီၤဆီဖးဒိၣ်လၢကကဲထီၣ်ဝဲဒၣ်နီၢ်ပၤမုၣ် လၢနီပူၤ လၢထံလီၢ်ကီၢ်ပူၤဒီး ပသ့ၣ်ညါဘၣ်ဝဲဒၣ်လၢအဝဲတမ့ၢ်ပှၤတဂၤလၢ အိၣ်ဒီးအစိကမီၤ လၢထံဖိကီၢ်ဖိအဖီခိၣ်ဘၣ်. မ့မ့ၢ်ပှၤတဂၤလၢ မ့ၢ်ပှၤတဂၤလၢအဲၣ်ဝဲဒၣ်အထံဖိကီၢ်ဖိ တဘိယူၢ်ဃီန့ၣ်သ့ၣ်နီၣ်ထီၣ်က့ၤဝဲဒၣ်အပှၤကလုာ်သ့ၣ်တဖၣ်အဃိဒီး ခီဖျိလၢအပှၤကလုာ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်န့ၣ် အဝဲဂၢၤက့ၤဝဲဒၣ်အထံဖိကီၢ်ဖိသ့ၣ်တဖၣ် အိၣ်ဒီးတၢ်ဘါထုကဖၣ်ယွၤ အိၣ်ဒီးတၢ်ရ့လိာ်သးဒီးယွၤအဃိဒီး ပသ့ၣ်ညါဘၣ်ဝဲဒၣ်လၢအပှၤဒီတကလုာ်ညါန့ၣ် ပူၤဖျဲးကွံာ်ဝဲဒၣ်လၢတၢ်မၤကီမၤခဲအပူၤစ့ၢ်ကီးန့ၣ်လီၤ. မုၢ်မဆါနၣ်ရံၣ်ညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အလီၢ်အိၣ်စဲဃဲးဝဲဒၣ်လၢ ပကဘၣ်ကျဲးစၢး ဒီးပကျဲးစၢးတ့ၢ်လံ ဒီးပကကျဲးစၢးသကိးလၢပထံပကီၢ် ဒီးပပှၤကလုာ်သ့ၣ်တဖၣ် ဒီးဖံးဖိဃီဖိ ဒူၣ်ဖိထၢဖိ ဒီးပဒူဖိသဝီဖိတၢ်အိၣ်ဖှိၣ်ဖိသ့ၣ်တဖၣ် ပကပူၤဖျဲးဝဲဒၣ်လၢတၢ်ကီတၢ်ခဲအပူၤန့ၣ်တက့ၢ်. အဆၢတရံးဃာ် လၢပတၢ်ဒဲးဘးကပူၤဖျဲးအဂီၢ်န့ၣ် ပကရ့ဒီးယွၤနီၤ. လၢပတၢ်ပူၤဖျဲး ပတၢ်ဒဲးဘးကပူၤဖျဲးအဂီၢ်န့ၣ် ပကရ့ဒီးယွၤ ပိာ်မုၣ်ဟးဂီၤနီၢ်ရၤဃး, လံာ်စီဆှံပာ်ဖျါဝဲဒၣ်လၢအမ့ၢ်ဃဲသဲမုၣ်လီၤ. လံာ်ယိၤၡူအဆၢဒိၣ် 2 ဖဲန့ၣ်ပာ်ဖျါဝဲဒၣ်အလၢပှဲၤလီၤ. ပိာ်မုၣ်တဂၤအံၤ အဝဲသ့ၣ်ညါလီၤအသးလၢမ့ၢ်ပိာ်မုၣ်ဟးဂီၤလီၤ. မ့ၢ်ပိာ်မုၣ်တဂၤလၢအိၣ်ဒီးတၢ်ဒဲးဘးအလၢအပှဲၤလီၤ. ဒီးမ့ၢ်ပိာ်မုၣ်တဂၤလၢ သ့ၣ်ညါလီၤအသးလၢ စူးကါက့ၤအသး သူက့ၤအသးလၢယွၤအဂီၢ်တသ့ဘၣ်. ဘၣ်ဆၣ်အဝဲအိၣ်ဒီးတၢ်နာ် အဝဲအိၣ်ဒီးတၢ်လိၣ်ဘၣ်နီၢ်နီၢ်လၢအဲၣ်ဒိးဒိးန့ၢ်ဘၣ်က့ၤဝဲဒၣ်တၢ်အုၣ်က့ၤခီၣ်က့ၤအကတီၢ်န့ၣ် ပသ့ၣ်ညါဝဲဒၣ်လၢကစၢ်ယွၤကတဲာ်ကတီၤတၢ်လၢပိာ်မုၣ်တဂၤအံၤအဂီၢ်, ဒီးအဝဲခီဖျိလၢတူၢ်လိာ်ဘၣ်ဝဲဒၣ် ပှၤကွၢ်ဟုၣ်တၢ်ခံဂၤ လၢစီၤယိၤၡူပျၢ်လီၤအီၤအကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဃ့ဝဲဒၣ်တၢ်အၢၣ်လီၤ, ဖဲလံာ်ယိၤၡူအဆၢဒိၣ် 2 အဆၢဖိ 12 ဖဲန့ၣ်န့ၣ် ပာ်ဖျါဝဲဒၣ်လၢပှဲၤလီၤ. အဝဲဃ့ဝဲဒၣ်တၢ်အၢၣ်လီၤလၢ ပှၤဟဲကွၢ်ဟုၣ်ဝ့ၢ်ခံဂၤ တုၤမ့ၢ်တၢ်ဆၢကတီၢ်ဘၣ်န့ၣ် ယၤဒီးယပှၤဟံၣ်ဖိ နကဘၣ်မၤပူၤဖျဲးယၤလီၤ. ဒီးပသ့ၣ်ညါဘၣ်ဝဲဒၣ်လၢ ခီဖျိလၢအဝဲမ့ၢ်ပှၤတဂၤလၢ မၤတၢ်ဘၣ်ယွၤအသး ဒီးမၤပူၤဖျဲးဘၣ်ဝဲဒၣ်ယွၤအခ့တီပှၤလိၤသ့ၣ်တဖၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ အတၢ်ဒဲးဘးသ့ၣ်တဖၣ် လၢဆၢကတီၢ်နၣ်ရံၣ်ဖဲန့ၣ်န့ၣ် အဝဲပူၤဖျဲးကွံာ်ဝဲဒၣ် လၢတၢ်သံတၢ်ပှၢ်အကတီၢ်စ့ၢ်ကီး ဃုာ်ဒီးအပှၤဟံၣ်ဖိန့ၣ်လီၤ. အဃိဒီး တၢ်နီၤဖးတၢတဘီလၢအပာ်ဖျါဝဲဒၣ်လၢ ပကဘၣ်ဟ့ၣ်ပဆၢကတီၢ်လၢတၢ်ရ့ဒီးယွၤန့ၣ် ပကရ့လိာ်ပသးဒီးယွၤလၢတၢ်ဆူးတၢ်ဆါကတီၢ်မ့ၢ်ဂ့ၤ, လၢပတၢ်မုၢ်လၢ်ကတၢၢ်ကွံာ်ဝဲအကတီၢ်မ့ၢ်ဂ့ၤ, ဒီးလၢပပှၤကလုာ်သ့ၣ်တဖၣ်လိၣ်ဘၣ်တၢ်အကတီၢ်မ့ၢ်ဂ့ၤဒီး လၢပတၢ်ဒဲးဘးကပူၤဖျဲးအကတီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢဟ့ၣ်ပကဆၢကတီၢ်လၢယွၤဒီးပကရ့လိာ်သကိးဒီးယွၤတက့ၢ်. တၢ်နီၤဖးခံဘီတဘီန့ၣ် မၤစၢၤပှၤလၢပဃၢၤ, မၤစၢၤပှၤလၢပဃၢၤ. ကစၢ်ခရံာ်အတၢ်မၤလိာ်ဖးဒိၣ်ခံထံၣ်ပာ်ဖျါဝဲဒၣ်လီၤ. တၢ်အကါဒိၣ်တထံၣ်လၢအပာ်ဖျါဒၣ်န့ၣ်မ့ၢ်ဝဲဒၣ် ပကဘၣ်မ့ၢ်ပှၤလၢအဲၣ်ပှၤလၢပဃၢၤ, ပကဘၣ်အဲၣ်ပှၤလၢပဃၢၤလီၤ. ဘၣ်တနံၤန့ၣ် ယဖးလံာ်စီဆှံတတီၤဒီးယထံၣ်ဝဲဒၣ်လၢ လံာ်စီဆှံပူၤန့ၣ်ပာ်ဖျါဝဲဒၣ် တၢ်လၢဒဲးမုၣ်န့ၣ် ကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ကီတၢ်ခဲလၢ မံပှၢ်ပိာ်မုၣ်အဂီၢ်, ဒီးဖဲန့ၣ်လီၤဒ်န့ၣ် ယလဲၤလၢယညါအအိၣ်, ယညါမ့ၢ်လၢပှဲၤမိၢ်အံၤတအညါဧၢ, လံာ်စီဆှံတခါကွဲးဒၣ်လၢ လံာ်စီဆှံအလီၢ်လံၤမ့ၢ်ဂ့ၤ အသီမ့ၢ်ဂ့ၤန့ၣ် ကွဲးတၢ်တခါန့ၣ်မၤအသးလၢ ဒီးမံပှၢ်ဒီးမံပှၢ်မး, ဘၣ်မနုၤအဃိသတးဘၣ်တဲဝဲဒၣ်လၢမံပှၢ်ပိာ်မုၣ်လဲၣ်. မံပှၢ်အိၣ်ခံဂၤန့ၣ်, ဘၣ်ဆၣ်သနာ်က့န့ၣ် လံာ်စီဆှံန့ၣ်ပာ်ဖျါဝဲဒၣ်လၢ တၢ်လၢဒဲးန့ၣ် ကဂ့ၢ်လိာ်ဘှီလိာ်အသးဒီးမံပှၢ်ပိာ်မုၣ်လီၤ. ဒီးတနံၤညါအံၤ ပကဘၣ်မၤစၢၤပှၤလၢပဃၢၤသ့ၣ်တဖၣ်န့ၣ်အိၣ်ဝဲဒၣ်အါမးလီၤ. ဒီးတၢ်နီၤဖးဖိ အဆၢတရံးအိၣ်ဝဲဒၣ်လွံၢ်ဘီ, ဆၢတရံးကးန့ၣ် ပကဘၣ်မၤစၢၤပပှၤဟံၣ်ဖိဃီဖိလီၤ. ပကဘၣ်မၤစၢၤပပှၤဟံၣ်ဖိဃီဖိလီၤ. တနံၤညါအံၤ တၢ်တာ်တၢ်ဒီးပှၤအါမးလၢပဟံၣ်ပူၤဃီပူၤလီၤ. ဖဲအပူၤကွံာ်ပဝဲမိၢ်သ့ၣ်တဖၣ် ပိာ်မုၣ်သ့ၣ်တဖၣ်န့ၣ်ဒီး ပမၤဝဲဒၣ်တၢ်ဒုၣ်တၢ်အီၣ်အကတီၢ်န့ၣ် ပဘါထုကဖၣ်ဝဲဒၣ်လၢ မိၢ်တဖၣ်လၢ ဘၣ်လီၤမုၢ်လီၤဖးဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးဖဲန့ၣ်န့ၣ်န့ၣ် ပဘါထုကဖၣ် ဒီးဖဲန့ၣ်န့ၣ်န့ၣ် မ့ၢ်တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤလၢမုၢ်မဆါနၣ်ရံၣ်ညါအံၤ, တၢ်ကီတၢ်ခဲအိၣ်ထီၣ်ဝဲဒၣ်လၢပဟံၣ်ပူၤဃီပူၤ, ဒီးတၢ်လၢပကမၤဘၣ်လီၢ်ဘၣ်စးက့ၤအီၤန့ၣ် မ့ၢ်ဒၣ်တၢ်လၢအကီခဲဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤဖဲလံာ်နီၢ်ရူၤသးအပူၤန့ၣ်ဒီး ပကထံၣ်ဘၣ်ပဝဲအလၢအပှဲၤပိာ်မုၣ် နီၢ်ရူၤသးအဂ့ၢ်န့ၣ်လီၤ. နီၢ်ရူၤသး အဝဲမ့ၢ်ပှၤတဂၤလၢ အိၣ်ဒီးတၢ်အဲၣ်တၢ်ကွံအလၢပှဲၤ, ဒီးအဝဲတုၤမ့ၢ်တၢ်ဆၢကတီၢ်ဘၣ်လၢ အမံပှၢ် နီၢ်နီၢ်အမံတဲအီၤလၢကဘၣ်ပာ်တ့ၢ်အီၤကတီၢ်န့ၣ် အဝဲပာ်ဖျါဝဲဒၣ်အလၢပှဲၤလၢ အစံးဝဲဒၣ်, ဖဲနလဲၤယကလဲၤ, ဖဲနအိၣ်ယကအိၣ်, ကစၢ်လၢနဘါအီၤဒၣ်လဲာ်န့ၣ် ယကဘါအီၤလီၤ. ပသ့ၣ်ညါဝဲဒၣ်လၢပိာ်မုၣ်နီၢ်ရူၤသးအံၤန့ၣ် မ့ၢ်ပှၤတဂၤလၢ ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်လၢ အဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢအမိၢ်အမံပှၢ်နီၢ်နီၢ်အမံစ့ၢ်ကီးန့ၣ်ဒီး သုးကျဲၤကတဲာ်ကတီၤန့ၢ်ဝဲဒၣ်အဖိမုၣ်နီၢ်ရူၤသးလၢအဝၤ, ဒီးလၢခံန့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်, ဒီးဒိးန့ၢ်ဘၣ်က့ၤဝဲဒၣ် အစၢၤအသွဲၣ်စ့ၢ်ကီးန့ၣ်လီၤ. အဆၢတရံးခါန့ၣ် ပကမၤစၢၤပှၤလၢတၢ်ဖိ, ပကဘၣ်မၤစၢၤပှၤလၢတၢ်ဖိလီၤ. တဘျီန့ၣ် ဖါတံၢ်အိၣ်တဂၤ, အဝဲတဲဝဲဒၣ်, အဝဲလဲၤဟးအိၣ်သကိးဝဲဒၣ်အဖိမုၣ် လၢမုၢ်ထီၣ်ဒီးဟဲက့ၤဝဲဒၣ်. ဟဲက့ၤဘီဒုန့ၣ် အဝဲန့ၣ်ဟးဝဲဒၣ်လၢ စက်ဘီး လီၤ. ဟဲက့ၤဘီသးထံၣ်ဝဲဒၣ်လၢပိာ်မုၣ်တဂၤန့ၣ် ဒီးဆဲးကၢး ဒီးအဟုသးန့ၣ် တဲာ်ဟုသးန့ၣ် အဟုသးန့ၣ်အတၢ်လီၤဆံး. ဘျီဒုဖဲလၢပိာ်မုၣ်တဂၤအံၤန့ၣ် ထးဃာ်ဆဲးကၢးဒီးမၤဝဲဒၣ်ဟုသးအထၢၣ်အခါန့ၣ်, သးစ့ၢ်ကီးန့ၣ် သးထံၣ်ဘီန့ၣ် သးပာ်လီၤတဲာ် သးပာ်ပယီၤတ့ၢ်ဃာ် စက်ဘီး ဒီးသးလဲၤလၢအအိၣ် သးမၤစၢၤအီၤလီၤ. နာ်သက့န့ၣ် ပိာ်မုၣ်တဂၤန့ၣ် အတၢ်ကွၢ်ထီၣ်သးမဲာ်လီၤတဲဝဲဒၣ်, ဒီးအဖိယဲၢ်နၢ်ပူၤဝဲနီၤ. ဒီးဖဲန့ၣ်လီၤ အဝဲန့ၣ်အသးဘၣ်ဒိနီၤ, တဲဝဲဒၣ်သးသးန့ၣ်ဘၣ်ဒိပသံလီၤ. သးလဲၤဒ်သိးသးကမၤစၢၤအီၤလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်ထံၣ်သးလၢ ပှၤတဂ့ၤတဝါတဂၤလီၤ. မုၢ်မဆါနၣ်ရံၣ်ညါအံၤ လၢပတၢ်လဲၤကျဲ, ပတၢ်လဲၤတၢ်က့ၤအပူၤ, ပတၢ်ဖံးတၢ်မၤအပူၤန့ၣ် ပှၤလၢအလိၣ်ပတၢ်မၤစၢၤန့ၣ်အိၣ်ဝဲဒၣ်အါမးလီၤ. ဒီးပတၢ်ဂ့ၢ်န့ၣ်တဲပှၤလၢပကဘၣ်မၤစၢၤပှၤလၢတၢ်ဖိလီၤ. ပကသ့ၣ်နီၣ်ထီၣ်က့ၤဖဲလံာ်ခံစီၤပၤအပူၤဖဲန့ၣ်န့ၣ် ၡူန့ၣ်မုၣ်အဂ့ၢ် ပသ့ၣ်ညါဘၣ်ဝဲဒၣ်လၢၡူန့ၣ်မုၣ်န့ၣ် အဝဲအိၣ်ဒီးအဝၤလၢအသးပှၢ်တ့ၢ်လံတဂၤ, ဒီးအဝဲအဖိတအိၣ်ဘၣ်. ဒီးဖဲန့ၣ် လံာ်စီဆှံပာ်ဖျါဒၣ်လၢအဝဲန့ၣ်မ့ၢ်ပှၤတဂၤလၢကဲဒိၣ်လီၤဃး, ဒီးမ့ၢ်ပှၤတဂၤလၢအဲၣ်စ့ၢ်ကီးဝဲဒၣ်ယွၤအခ့အတီပှၤလိၤ. ဒီးတဘျီန့ၣ် အဝဲ တဘျီဂ့ၤတဘျီဂ့ၤန့ၣ် ဖဲလၢဝံအလံၤၡါအနီၢ်ကစၢ်ဒၣ်ဝဲ နုာ်လီၤဟးထီၣ်ဝဲဒၣ်လၢအဝဲသ့ၣ်အဒူပူၤသဝီပူၤကတီၢ်န့ၣ် အဝဲတူၢ်လိာ်မုာ်ဝဲဒၣ်, ဒီးဒုးအိၣ်ဝဲဒၣ်ထံ ဒုးအိၣ်ဝဲဒၣ်ကိၣ် ဒီးတၢ်လၢအအိၣ်ဒီးအီၤလီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ်အဝၤလၢကမၤန့ၢ်ဝဲဒၣ်ဝံအဂီၢ်လၢတၢ်လီၢ်တတီၤ, ဒီးပာ်န့ၢ်ဝဲဒၣ် လီၢ်မံ, ပာ်န့ၢ်ဝဲဒၣ်အန့ၣ်န့ၣ် စပွဲသ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ်လၢပှဲၤလၢဝံအဂီၢ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢၡူန့ၣ်မုၣ်အံၤန့ၣ် ခီဖျိလၢအမၤဂ့ၤဝဲဒၣ်ဝံတဂၤအံၤအဃိန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်လၢဝံ, ဒီးအဝဲဒိးန့ၢ်ဘၣ်ဝဲဒၣ်အဖိ, ဒီးလၢစှၤသီကတီၢ်ဒၣ်လဲာ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲအဖိန့ၣ် သံကွံာ်ဝဲဒၣ်ဒီး တဘျီဃီန့ၣ် ဝံဟ့ၣ်လီၤဝဲဒၣ်အကလုၢ်လၢ အခ့အတီပှၤလိၤလၢစီၤက့ၤဃစံအအိၣ် ဒ်သိးဒီးကလဲၤမၤဘျါက့ၤဝဲဒၣ် မိၢ်တဂၤအံၤအဖိန့ၣ်လီၤ. ဘၣ်ဆၣ်သနာ်က့ဒီးပသ့ၣ်ညါဝဲဒၣ်လၢဝံနီၢ်ကစၢ်ဒၣ်ဝဲ ဘၣ်လဲၤမၤဘျါက့ၤဝဲဒၣ်ဖိတဂၤအံၤ, ဒီးပသ့ၣ်ညါဝဲဒၣ်လၢခီဖျိလၢမိၢ်တဂၤအံၤမ့ၢ်ပှၤတဂၤလၢမၤစၢၤ, မၤစၢၤဒီးမၤဂ့ၤဘၣ်ဝဲဒၣ်ဝံအဃိန့ၣ် အဝဲဒိးန့ၢ်ဘၣ်က့ၤဝဲဒၣ်တၢ်ဘျုးတၢ်ဖှိၣ်, ဒီးဖိဒၣ်လဲာ်ဒိးန့ၢ်ဘၣ်က့ၤဝဲဒၣ်န့ၣ်လီၤ. တဘျီန့ၣ် ယတခွါမုၣ် ခွံလွဲ မါခွံလွဲ, အဝဲကလဲၤနုာ်လီၤ မၤဝဲဒၣ် အမေးအဖြေ နုတ်အဖြေ လၢကနုာ်လီၤဝဲဒၣ်န့ၣ်န့ၣ် သးကလဲၤဒိးစဲးဝဲဒၣ် သူနာပြု လျှောက်ထီၣ်ဝဲ form, ဒီးဖဲန့ၣ်န့ၣ် အဝဲန့ၣ် ပခံ ပဒီတခွါမုၣ်ခံဂၤန့ၣ် ပပိာ်လီၤပခံလီၤ ပလဲၤလၢပကိၤ, ပလဲၤလၢပကိၤလီၤဒုန့ၣ် ပမ့ၢ်သးတဲစိၤဆၢကတီၢ်နၣ်ရံၣ်ဖဲန့ၣ်န့ၣ် ပခံဂၤန့ၣ် ပမ့ၢ်ဒၣ်ပှၤမနုၤမနုၤဖိလီၤ. ဒီးယတခွါမုၣ်အန့ၣ် ဖျိထီၣ်တီၤ 10 သီသီ, ဒီးဖဲန့ၣ်ဘျီပလဲၤလၢပကိၤဘျီဒုန့ၣ် ပတဆိကမိၣ်တၢ်နီတမံၤဘၣ်နီၤ ပထံၣ်လီၤတၢ်ဖုၣ်ဖုၣ်ဖိလီၤ. လၢပလဲၤတုၤလၢရူပူၤ, ပလဲၤဒ်လဲၣ် ပဆိကမိၣ်တဘၣ်ဘၣ်, ပလဲၤစံၣ်လီၤဒ်လဲၣ်နာ်က့ ပတိၢ်နီၣ်က့ၤအီၤတဘၣ်ဘၣ်, ပလဲၤတုၤလၢရူဘျီဒုန့ၣ် ဖဲန့ၣ်န့ၣ် ပှၤဘၣ်မူဘၣ်ဒါတဂၤန့ၣ်ကွၢ်ထီၣ်ပှၤ, တဲဝဲဒၣ် သုဟဲလၢဖဲလဲၣ်, ဒီးပတဲပဟဲလၢဖၠူ ဒီးယဆိကမိၣ်ပှၤဘၣ်မူဘၣ်ဒါတဂၤန့ၣ် ကသ့ၣ်ညါပှၤအဃိသတးန့ၣ် သံကွၢ်ပှၤလီၤ. ဘျီဒုန့ၣ် အဝဲတဲဝဲဒၣ် တၢ်ဒိးစဲးန့ၣ် တဝံၤထဲတနံၤအံၤဘၣ်. ခဲမုၢ်ဆ့ၣ်ကီၢ်တနံၤန့ၣ်အိၣ်ဒံး, နကဘၣ်ဒိးစဲးအီၤ, နကဘၣ်မၤကွၢ်နသးအိၣ်ဒံး. လၢဖဲန့ၣ်ဘျီဒုန့ၣ် ပကွၢ်လီၤပမဲာ်ဒီတခွါမုၣ်ခံဂၤလီၤဒု, ပတဲဒီးပဆိကမိၣ်သးလၢကဝံၤတဘျီဃီအဃိသတးန့ၣ် ပဟဲဒီးပကက့ၤလီၤ. ဖဲန့ၣ်လီၤန့ၣ် အဝဲတဲဝဲဒၣ် လၢပကိဖဲအံၤန့ၣ် သုသ့ၣ်ညါပှၤအိၣ်ဧါ. ပတဲပတသ့ၣ်ညါပှၤနီတဂၤဘၣ်. မ့ၢ်စံးန့ၣ် သုကလဲၤမံဖဲလဲၣ်, ယတဲဒီး ပတီၢ်တဘၣ်ဘၣ်. ဖဲန့ၣ်လီၤဒုန့ၣ် ပှၤဘၣ်မူဘၣ်ဒါတဂၤန့ၣ် အဝဲက့ၤကိးပှၤလၢအဟံၣ်, က့ၤကိးပှၤလၢအဟံၣ်လီၤ. ဖဲန့ၣ်အဟံၣ်န့ၣ် အိၣ်ဝဲဒၣ်ဒီး ပှၤသူၣ်စၢ်သးဘီၣ်အါအါဂီၢ်ဂီၢ်လၢကဟဲဒိးစဲးစ့ၢ်ကီးဝဲဒၣ်. ဒီးဖဲန့ၣ်ဘျီဒုန့ၣ် အိၣ်ဒၣ်ဒီးအမိၢ်, အမိၢ်ဒုန့ၣ်အိၣ်ဒၣ်အါယၤပါယၤလီၤ. ဒီးဖဲန့ၣ်အမိၢ်န့ၣ် ပလဲၤအခါန့ၣ်ဘၣ်ဖဲဆ့ၣ်နီၤဖီအီၣ်တၢ် ကလံၤတီၢ်အီၤ, နာ်သက့အစုတခီအခီၣ်တခီလၢအဂ့ၤန့ၣ် အဝဲမၤတၢ်နီၤ ဖီအီၣ်န့ၢ်ဝဲဒၣ်ပှၤကိးဂၤဒဲးအတၢ်. ဒီးဖဲန့ၣ်ပလဲၤဘျီဒုန့ၣ် အဝဲတဲဝဲဒၣ်အမိၢ်, အမ့ၢ်နီၤ အမိၢ်နီၤ, ခဲအံၤန့ၣ် ယဟဲက့ၤကိးန့ၢ်နပှၤတမှံၤနီၤ, နပှၤတမှံၤခံဂၤန့ၣ် ဟဲလၢဖၠူနီၤ. လၢဖဲန့ၣ်လၢအမိၢ်န့ၣ်ကွၢ်ထီၣ်ပမဲာ်တၢ် မ့မ့ၢ်လၢဖၠူဒုဒီးကမ့ၢ်ပှၤလၢပသ့ၣ်ညါအီၤလီၤအသးနီၤ. လၢဖဲန့ၣ်လီၤဒုန့ၣ် အဖိခွါ, အဖိခွါဒၣ်ဝဲဘၣ်မူဘၣ်ဒါလၢစရ့လီၤနီၤ. လၢဖဲန့ၣ်လီၤတဲဝဲဒၣ်နီၤ, သုမ့ၢ်မတၤအဒံၣ်အဖိလဲၣ်. လၢဖဲန့ၣ်လီၤယဲယတဲပၠးအီၤလီၤ. ယမ့ၢ်ယဲဒၣ် သရၣ်မုၣ်, သရၣ်မုၣ် Roslyn အဖိလီၤ. ဖဲန့ၣ်လီၤဒုန့ၣ် ပှၤဘၣ်မူဘၣ်ဒါတဂၤန့ၣ် ကွၢ်ပှၤဒီးနံၤဝဲဒၣ် လီၤတဲာ်ဝဲဒၣ် သးဟးထီၣ်လၢဖၠူလၢတၢ်ဆါဟံၣ်န့ၣ်တယံာ်ဒံးဘၣ်နီၤ. သးမ့ၢ်ပှၤတဂၤလၢအမၤတ့ၢ်တၢ်ဒီးနမိၢ်န့ၣ်ယံာ်တ့ၢ်လံနီၤ. ဒီးခီဖျိလၢ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိ, ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လၢ ဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤဒၣ်လဲာ် မ့တမ့ၢ်ပှၤလၢအစူၢ်က့ၤနာ်က့ၤတၢ်ဘၣ်ဆၣ်, မ့ၢ်ပှၤလၢအအဲၣ်ဝဲဒၣ်ပှၤလၢအလဲၤတၢ်ဖိနီၤ, ပှၤလၢအလိၣ်တၢ်မၤစၢၤ ဒီးမၤဝဲအဂ့ၤကတၢၢ်အဃိန့ၣ် ပသ့ၣ်ညါဝဲဒၣ်လၢ ကဲထီၣ်တၢ်ဘျုးတၢ်ဖှိၣ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပမံဘၣ်ပဝဲလၢဖဲန့ၣ်, ဒီးပမၤဝံၤဘၣ်ဝဲဒၣ်တၢ်ဖံးတၢ်မၤသ့ၣ်တဖၣ်ဂ့ၤဂ့ၤဘၣ်ဘၣ်, ဒီးပဟဲက့ၤတုၤဘၣ်စ့ၢ်ကီးဝဲဂ့ၤဂ့ၤဘၣ်ဘၣ်န့ၣ်လီၤ. အဃိဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ်ဒီး အလီၢ်အိၣ်ဝဲဒၣ်အါမးလၢ ပကဘၣ်ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ် လၢပှၤလၢအလိၣ်ဘၣ်ပတၢ်မၤစၢၤအဂီၢ်စ့ၢ်ကီးန့ၣ်လီၤ. အဆၢတရံးအါန့ၣ် မၤစၢၤပှၤဘၣ်ဆူးဘၣ်ဆါနီၤ. မၤစၢၤပှၤဘၣ်ဆူးဘၣ်ဆါ ကစၢ်ခရံာ်အတၢ်မၤမိၢ်ပှၢ်အကျါန့ၣ်ဒီး တၢ်ကူစါယါဘျါမ့ၢ်စ့ၢ်ကီးတၢ်မၤဖးဒိၣ်တခါလၢကစၢ်ခရံာ်ပာ်တ့ၢ်န့ၢ်ပှၤလီၤ. ဒီးပသ့ၣ်ညါဝဲဒၣ်လၢမုၢ်မဆါနၣ်ရံၣ်ညါအံၤ ပသရၣ်သမါနီၤ ပှၤကူစါယါဘျါတၢ်အါမးတဖၣ်န့ၣ် အဝဲသ့ၣ်တဖၣ်န့ၣ် အါတက့ၢ်မ့ၢ်ပှၤသ့ၣ်တဖၣ်လၢ အဲၣ်ဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ဖဲလံာ်ခံမိၤၡ့အဆၢဒိၣ် 1 အဆၢဖိ 15 17 အပူၤဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢဘၣ်တၢ်ပာ်ဖျါန့ၢ်ဝဲဒၣ် ပှၤကွၢ်ဟုၣ်သရၣ်မုၣ်ခံဂၤအဂ့ၢ်လီၤ. နီၢ်ပှၤဒီးနီၢ်ၡံပြါ, ဒီးတၢ်စံးဝဲဒၣ်လၢ လံာ်စီဆှံပာ်ဖျါဝဲဒၣ်လၢပှၤခံဂၤအံၤန့ၣ် စီၤပၤဖၤရိၤဟ့ၣ်လီၤအကလုၢ်လၢ ဖဲလၢအဝဲသ့ၣ်တဘျီဂ့ၤတဘျီဂ့ၤ ဖဲလၢအလဲၤဒီးကွၢ်ဟုၣ်အကတီၢ်န့ၣ် မ့မ့ၢ်ဖိသၣ်လၢအမ့ၢ်ဝဲဒၣ်ပိာ်ခွါန့ၣ် ကဘၣ်မၤသံဝဲဒၣ်, မ့မ့ၢ်ပိာ်မုၣ်န့ၣ် ကဘၣ်ဟ့ၣ်ဝဲတၢ်အမူလီၤ. ဘၣ်ဆၣ်ဒီးပသ့ၣ်ညါဝဲဒၣ်လၢသရၣ်မုၣ်ခံဂၤအံၤန့ၣ် မ့ၢ်ပှၤခံဂၤလၢအပျံၤဝဲဒၣ်ယွၤ, မ့ၢ်ပှၤလၢအပျံၤဝဲဒၣ်ယွၤအဃိန့ၣ် ဖဲလၢအဝဲသ့ၣ်ထံၣ်ဘၣ်ဝဲဒၣ် ဖိပိာ်ခွါသ့ၣ်တဖၣ်ဟဲထီၣ်တဘျီလၢ်လၢ်န့ၣ် အဝဲသ့ၣ်တဖၣ်ဒုးပူၤဖျဲးကွံာ်ဝဲဒၣ်ဒီးတၢ်သံလီၤ. ဒီးတုၤမ့ၢ်တၢ်သံကွၢ်အိၣ်ထီၣ်ဝဲဒၣ်လၢသရၣ်မုၣ်ခံဂၤအံၤအကတီၢ်န့ၣ် သရၣ်မုၣ်ခံဂၤအံၤဒၣ်လဲာ်စံးဆၢဝဲဒၣ်လၢ တၢ်လၢမိၢ်သ့ၣ်တဖၣ်အံၤန့ၣ် အိၣ်ဒီးဂံၢ်ဒီးဘါ, ဒီးဖဲလၢသးလဲၤတုၤအကတီၢ်ဒၣ်လဲာ်န့ၣ် အဝဲသ့ၣ်တဖၣ်အဖိန့ၣ် တုၤလၢတၢ်ချၢလံန့ၣ်လီၤ. ပသ့ၣ်ညါဘၣ်ဝဲဒၣ်လၢ ပိာ်မုၣ်ခံဂၤအံၤ ခီဖျိလၢမၤဂ့ၤတ့ၢ်တၢ် သရၣ်မုၣ်ခံဂၤအံၤ ခီဖျိလၢမၤဂ့ၤတ့ၢ်တၢ်အဃိန့ၣ် အမံၤဘၣ်တၢ်စံၣ်ဃဲၤအီၤတုၤလၢမုၢ်မဆါနၣ်ရံၣ်ညါအံၤစ့ၢ်ကီးန့ၣ်လီၤ. အဆၢတရံးဃၣ်, ပကဘၣ်မၤစၢၤပှၤလၢအလိၣ်ပတၢ်မၤစၢၤလီၤ. မုၢ်မဆါနၣ်ရံၣ်ညါအံၤ ပှၤလၢအလိၣ်ပတၢ်မၤစၢၤန့ၣ်အိၣ်ဝဲဒၣ်အါမးလီၤ. ပမၤစၢၤအီၤတလၢာ်တန့ၢ်တသ့ဘၣ် အိၣ်ဝဲဒၣ်အါအါဂီၢ်ဂီၢ်လီၤ. တဘျီတခီၣ်န့ၣ် ပဆိကမိၣ်လီၤ, ယဆိကမိၣ်, ပအီၣ်ဘၣ်ဒံးမ့ၤ, ပလုၢ်ဘၣ်ဒံးယၣ်, ပမံဘၣ်ဒံး ပှၤလၢအတအီၣ်ဘၣ်အီဘၣ် တအိၣ်ဘၣ်ဆိးဘၣ်လၢဟံၣ်ပူၤဃီပူၤန့ၣ် အိၣ်ဝဲဒၣ်အါမးလီၤ. ဘၣ်ဃးဒီးတၢ်မၤစၢၤပှၤလၢအလိၣ်ပတၢ်မၤစၢၤန့ၣ်ဒီး ယသးအိၣ်ပာ်ဖျါထီၣ်ဝဲဒၣ်ယမိၢ်အဂ့ၢ်တစဲးန့ၣ်လီၤ. ယမိၢ်ဖဲလၢလဲၤအိၣ်လၢဖၠူအကတီၢ်, ဒီးမၤတၢ်ဖဲန့ၣ်အကတီၢ်န့ၣ် အဝဲတဘျီဖိတဘျီဖိန့ၣ် ဟးကိးယၤ, အါတက့ၢ်န့ၣ် ဟးကိးယၤလီၤမး. ဒီးတဘျီန့ၣ် အဝဲလဲၤကိးယၤလၢအပှၤဆါတဂၤအဟံၣ်, အပှၤဆါန့ၣ်မံထွဲး ဘျီဒ်န့ၣ် လဲၤကိးယၤတဘျီဃီန့ၣ် ယလဲၤ ဒီးအဟံၣ်ဖိန့ၣ်ကးပြဲးလီၤ. ဘျီ ဖဲန့ၣ်န့ၣ်ယလဲၤထီၣ် ဘျီဒ်န့ၣ် အပှၤဆါအမိၢ်န့ၣ် ဟဲလၢပမဲာ်ညါ, ဒီးဟဲစိာ်ဝဲဒၣ်ဒီးအန့ၣ်န့ၣ် ခွါဖိတဘ့ၣ်, ဒီးဟဲပာ်လီၤန့ၢ်ပှၤကိာ်, ဒီးဟဲဆ့ၣ်နီၤချံလီၤအခီၣ်ဖိ, ဒီးအသးဖိပှၢ်လံနီၤ. ဖဲန့ၣ်ဘျီဒ်န့ၣ် ဒီးဖဲန့ၣ် ယသးဖိစၢ်န့ၣ် ပဖိသၣ် ယကအိၣ်ဒၣ် 7 တီၤ 8 တီၤအကတီၢ် လၢယကွၢ်ယဲဒၣ်လီၤန့ၣ်န့ၣ် ဖံတဂၤန့ၣ် အစုန့ၣ် အစုခံခီန့ၣ်တအိၣ်ဘၣ်, အထံထီၣ်နိယွၤ အလိၤတဂ့ၤဘၣ်နီၤ. ဒီးဖဲန့ၣ်လီၤဒ်န့ၣ် ကိာ်တခါန့ၣ် တၢ်လၢယၤန့ၣ် ယဆံးခါန့ၣ် ယအီၣ်ကိာ်ဘဲပသံလီၤ. ဒီးကိာ်တခါန့ၣ် မ့ၢ်ဝဲဒၣ်ခဲအံၤ ဒီးလီၤအီၣ်ပသံလီၤ. ဒီးတဘျီဃီန့ၣ် ယထံၣ်မှံယဲဒၣ်လၢကိာ်တခါအံၤန့ၣ် ဖံတဂၤန့ၣ် ကဘၣ်ဟံးထီၣ်ဝဲလၢအစုဒီးကဘၣ်ထၢနုာ်ဝဲလၢခွါပူၤလီၤ. ဒီးဟဲစိာ်ဝဲလၢပမဲာ်ညါလီၤ. ယဆိကမိၣ်လၢယကဘၣ်အီၣ်န့ၣ်န့ၣ် ယဆိကမိၣ်တဘၣ်ဘၣ်. ဒီးယပာ်လီၤစ့ၢ်ကီးယသးလၢယတအီၣ်ဘၣ်. ဖဲန့ၣ်ယမိၢ်န့ၣ်တဲယၤနီၤ, ဖိမုၣ်, ဆၢဖိမ့ၢ်တဲအီၣ်နီၤ, အီၣ်. ဒီးတဘျီဃီန့ၣ် ယသးန့ၣ်မၤသးဒ်သိးလၢ ယသးပ့ၤနီၣ်ကွံာ်တၢ်ခဲလၢာ်ဘျီဒ်န့ၣ် ယတူၢ်လိာ်ယဲဒၣ် တၢ်အီၣ်န့ၣ်ဂ့ၤဂ့ၤဘၣ်ဘၣ်လီၤနီၤ. ဒီးယထံၣ်ဘၣ်လၢယမိၢ်နီၤ အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဒီးပှၤဆူးပှၤဆါသ့ၣ်တဖၣ်န့ၣ် အါမးလီၤနီၤ. ပှၤဆူးပှၤဆါတနီၤန့ၣ်နီၤ ဖီၣ်ယၤ အကူကၤတအိၣ်ဘၣ်. အဝဲဘၣ်ဟ့ၣ်လီၤဝဲဒၣ်လီၤ. တဘျီတခီၣ်ပဝဲလၢအမ့ၢ်ပှၤမၤတၢ်သးခုကစီၣ်တဖၣ်န့ၣ် ပတလၢတပှဲၤဘၣ်န့ၣ် ပတထီၣ်ဘၣ်ထဲသိးဒီး သရၣ်သရၣ်မုၣ်တဖၣ်လၢအကွၢ်ပှၤဆူးပှၤဆါသ့ၣ်တဖၣ်န့ၣ် အိၣ်ဝဲအါမးစ့ၢ်ကီးန့ၣ်လီၤ. လၢလဲၤဆူညါအပူၤန့ၣ် ယထံၣ်ဘၣ်ယဲဒၣ် ပှၤကွဲးတၢ် လၢပာ်ဖျါဒၣ်အဝဲသ့ၣ်စံးနီၤ တၢ်ကွဲးဖိဝဲဒၣ်တကျိာ်မ့ၢ်လၢပဘၣ်တၢ်ဃုထံၣ်န့ၢ်က့ၤပှၤလံအဃိ, ပအိၣ်ဒီးမူဒါလၢပကဘၣ်လူၤဃုပှၤလၢအလီၤမၢ်လီၤ. တၢ်ဒုးခံဘျီတဘျီ, အမဲရကၤသုးခိၣ်ဖိတဂၤန့ၣ် အဝဲလဲၤဒုးတၢ်လီၤ. ဒီးအဝဲလဲၤဒုးတၢ်လီၤန့ၣ် ဘၣ်တၢ်မၤန့ၢ်အီၤလၢပှၤယပၢ်ဖိ, ဒီးဖဲန့ၣ်န့ၣ်ဘၣ်တၢ်တီၢ်အီၤ, ဘၣ်တၢ်မၤဆါအီၤ, တုၤဒၣ်လဲာ်လၢအဝဲန့ၣ် သူတသ့သးတပၢၢ်လၢၤဘၣ်. ဖဲန့ၣ်ဘျီဒုန့ၣ် ပှၤဆှၢလီၤက့ၤအီၤလၢအကီၢ်, လၢကီၢ်အမဲရကၤလီၤ. ဒီးဖဲလၢအဝဲက့ၤတုၤလၢအကီၢ်အမဲရကၤဘျီဒုန့ၣ် ဘၣ်တၢ်ကူစါယါဘျါက့ၤအီၤဂ့ၤဂ့ၤဘၣ်ဘၣ်ဒီး အဝဲဘျါက့ၤဝဲဒၣ်. ဒီးဖဲန့ၣ်ဘျီဒုန့ၣ် တုၤလၢတၢ်ဒုးဝံၤဘျီဒုန့ၣ် အဝဲန့ၣ်ဘၣ်တၢ်ဟ့ၣ်က့ၤအီၤမူဒါလၢကဘၣ်နီၣ်ဝဲဒၣ်ကဘီလီၤ. ဒီးကဘီလၢအဝဲနီၣ်ဝဲဒၣ်န့ၣ် တဘျီန့ၣ် အဝဲကဘၣ်လဲၤဝဲဒၣ်လၢကီၢ်ယပၢ် ဒီးကဘၣ်လဲၤဆှၢဝဲဒၣ်တၢ်ဖိတၢ်လံၤဒီးတၢ်ပီးတၢ်လီသ့ၣ်တဖၣ်လီၤ. ဒီးဖဲလၢအဝဲလဲၤဝဲအခါန့ၣ် လၢပီၣ်လဲၣ်ပူၤန့ၣ် ထံၣ်ဝဲဒၣ် ပှၤယပၢ်ဖိအကဘီတဘ့ၣ်န့ၣ် လဲၤဝဲဒၣ်လၢအမဲာ်ညါ ဒီးဖဲန့ၣ်န့ၣ် တတီၤဒိၣ်ဒိၣ်ဘျီဒုန့ၣ် ကဘီတဘ့ၣ်န့ၣ် ပိာ်ထီၣ်ဝဲဒၣ်, ဒီးလၢကဘီတဘ့ၣ်အပူၤန့ၣ်အိၣ်ဒီးပှၤဂီၢ်မုၢ်အါအါဂီၢ်ဂီၢ်, ပှၤထံဖိကီၢ်ဖိသ့ၣ်တဖၣ်အါမး, ဒီးဖဲန့ၣ်လီၤဒုန့ၣ် ကဘီတဘ့ၣ်န့ၣ် ခီဖျိလၢပိာ်ထီၣ်အဃိသတးန့ၣ် သးသမူသ့ၣ်တဖၣ်န့ၣ် လီၤတဲာ်ကွံာ်ဝဲဒၣ်လၢပီၣ်လဲၣ်ပူၤ, ဒီးဖဲန့ၣ်အကတီၢ်န့ၣ် အဝဲဟ့ၣ်လီၤဝဲဒၣ်အကလုၢ်လၢ ကဘၣ်တၢ်လဲၤနီၣ်ဘူးဝဲဒၣ်ကဘီဆူပှၤဂီၢ်မုၢ်သ့ၣ်တဖၣ်အံၤအအိၣ်လီၤ. ဘၣ်ဆၣ်သနာ်က့ဒီး အတံၤသကိးကဘီခိၣ်ခံဂၤတဂၤန့ၣ်တဲဝဲဒၣ် နတသ့ၣ်နီၣ်တဘျီလၢ ပှၤယပၢ်ဖိသ့ၣ်တဖၣ်န့ၣ် မၤဆါနၤတီၢ်နၤဝ့နၤ တုၤဒၣ်လဲာ်လၢနသူတသ့နသးတပၢၢ်, ဘၣ်မနုၤအဃိသတးခဲအံၤန့ၣ် နကဘၣ်လဲၤမၤစၢၤအီၤလဲၣ်. နာ်သက့န့ၣ် အဝဲတဲဆၢဝဲဒၣ် တၢ်သ့ၣ်တဖၣ်န့ၣ် ယတသ့ၣ်ညါလၢၤဘၣ်. တၢ်လၢယသ့ၣ်ညါအီၤတမံၤလၢဆၢကတီၢ်နၣ်ရံၣ်ခဲအံၤန့ၣ် မူဒါဝဲဒၣ်လၢယကဘၣ်လဲၤမၤပူၤဖျဲးကွံာ်သးသမူသ့ၣ်တဖၣ်လီၤ. ဒီးဖဲန့ၣ်န့ၣ် အဝဲလဲၤ ဒီးတ့ၢ်လီၤဝဲဒၣ်ချံမူဖိသ့ၣ်တဖၣ်, ဒီးပသ့ၣ်ညါဘၣ်ဝဲဒၣ်လၢ သးသမူအဖျၢၣ် 300 န့ၣ် ပူၤဖျဲးကွံာ်ဝဲဒၣ်လၢတၢ်သံန့ၣ်လီၤ. ဒီးလၢစှၤသီ ဖဲန့ၣ်ဘျီဒုန့ၣ် တလါအဖျၢၣ် 300 န့ၣ် ဟဲတုၤဝဲဒၣ်လၢကဘီခိၣ် ဒီးကဘီဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. လံာ်ကလၤတံအဆၢဒိၣ် 6 အဆၢဖိ 9 တဲဝဲဒၣ်, ပမၤတၢ်ဂ့ၤန့ၣ်မ်ပသုတလီၤဘှံးလီၤတီၤတဂ့ၤ. လံာ်မးသဲအဆၢဒိၣ် 7 အဆၢဖိ 21 ပာ်ဖျါဝဲဒၣ်, ပှၤလၢအစံးဘၣ်ယၤ ကစၢ်ဧၢ ကစၢ်ဧၢန့ၣ်, တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်အအိၣ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 7 န့ၣ် 37 န့ၣ် ပာ်ဖျါဝဲဒၣ်လၢ, ဒီးယ့ၣ်ၡူးစံးဘၣ်အီၤ လဲၤမၤနဲဒ်န့ၣ်အသိးတက့ၢ်. လံာ်စီဆှံခံတီၤအံၤမ့ၢ်ဝဲဒၣ် ပှၤကွဲးတၢ်စီၤမးသဲ ဒီးကသံၣ်သရၣ်စီၤလူၤကၣ် အဝဲကွဲးဒီးဟ့ၣ်ဂံၢ်ဘါပဝဲသ့ၣ်တဖၣ်န့ၣ်လီၤ. မုၢ်မဆါနၣ်ရံၣ်ညါအံၤ, သ့ၣ်လၢဟ့ၣ်ထီၣ်တၤသၣ်လၢအဂ့ၤအိၣ်ဝဲအသိး သ့ၣ်လၢအဟ့ၣ်ထီၣ်တၤသၣ်လၢအအိၣ်ဒီးအစူၢ်အၢပျၢ်သီစ့ၢ်ကီးအိၣ်ဝဲဒၣ်လီၤ. ပှၤကွဲးတၢ်ပာ်ဖျါဝဲဒၣ်လၢ ပှၤလၢအစံးဘၣ်ယၤလၢ ကစၢ်ဧၢ ကစၢ်ဧၢန့ၣ်, တမ့ၢ်လၢအကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. အဃိဒီးမုၢ်မဆါနၣ်ရံၣ်ညါအံၤ ပဝဲသ့ၣ်တဖၣ် ဖဲလၢပကိးထီၣ်ကစၢ်လၢကစၢ်အကတီၢ်န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢကိးထီၣ်အီၤလၢသူၣ်ကံၢ်သးလဲဒီးသးဒီဖျၢၣ်ညါစ့ၢ်ကီးန့ၣ်တက့ၢ်. ဒီးဖဲလံာ်လူၤကၣ် ပှၤကွဲးတၢ်ကသံၣ်သရၣ်လံာ်လူၤကၣ် စီၤလူၤကၣ်ပာ်ဖျါဝဲဒၣ်န့ၣ်, မ့ၢ်ဝဲဒၣ် ပှၤၡၤမရံဖိတဂၤလၢအဂ့ၤန့ၣ်လီၤ. ဖဲလၢ ပှၤလဲၤတၢ်ဖိတဂၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်န့ၣ်, ပှၤလၢအမၤစၢၤအီၤ, ဒီးပှၤလၢအမၤဂ့ၤအီၤန့ၣ် မ့ၢ်ဝဲဒၣ် ပှၤၡၤမရံဖိတဂၤအံၤအဃိဒီး, လံာ်စီဆှံစံးဃဲၤန့ၢ်ပှၤတုၤလၢမုၢ်မဆါနၣ်ရံၣ်ညါအံၤ, ဒီးလံာ်စီဆှံပာ်ဖျါဝဲဒၣ်လၢ ယ့ၣ်ၡူးစံးဘၣ်အီၤ လဲၤမၤနဲဒ်န့ၣ်အသိးန့ၣ်တက့ၢ်. အဃိဒီးတဂီၤညါအံၤ ပဝဲသ့ၣ်တဖၣ် တၢ်ဂ့ၢ်မိၢ်ပှၢ်လၢအတဲဘၣ်ပှၤ လဲၤမၤနဲဒ်န့ၣ်အသိးန့ၣ်တက့ၢ်န့ၣ် တၢ်နီၤဖးတၢလၢအပာ်ဖျါဝဲဒၣ် ပကဟ့ၣ်ပဆၢကတီၢ်လၢတၢ်ရ့ဒီးယွၤ ခီဖျိလၢကစၢ်ယွၤလိၣ်ဘၣ်ဝဲဒၣ်လၢပကဘၣ်မၤအီၤလီၤ. တၢ်နီၤဖးခံအံၤန့ၣ် ပကဘၣ်မၤစၢၤပှၤလၢပဃၢၤ ခီဖျိလၢကစၢ်ခရံာ် လိၣ်ဘၣ်ဝဲဒၣ်လၢပကဘၣ်မၤအီၤအဃိစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ အကလုၢ်ကထါ ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, ဒီးဒုးနၢ်ပၢၢ်အါထီၣ်ပှၤလၢပသးသမူတၢ်လဲၤပူၤစ့ၢ်ကီးန့ၣ်တက့ၢ်. တၢ်ဘျုး.